ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်တထီဘၣ်တခါ, ဒီးယဟံးန့ၢ်ဝဲဒၣ်လၢ ช่องแปด တၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီလၢယိၤကျိာ်, တဲဝဲ ผัวเมาทะเลาะเมีย ชกเบ้าตาเมีย เจ็บวิ่งหนีนอกบ้าน ประชดใช้ขวานจามขาตัวเองเลือดท่วม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢ ဝၤတဂၤဃုအ့ၣ်လိာ်ဝဲဒၣ်အသးဒီးအမါ ဝံၤဘျီန့ၣ်ဒီး ထိဝဲဒၣ်အမါမဲာ်, ဒီးအမါဃီန့ၣ်ဒီး ပျံၤတၢ်စ့ၢ်ကွံာ်ဝဲဒၣ်လၢ ဟံၣ်ပူၤ ဟးထီၣ်ကွံာ်ဝဲဒၣ်လၢဟံၣ်ပူၤ, အဃိသတးဒီးန့ၣ်ဒီး အဝၤတဂၤဒီး တဲဝဲဒၣ်လၢ ဟ့ၣ်ဒီးမါဒီး ဘၣ်စံၣ်တၢ်လၢပှၤဃီဧါ, ဟံးန့ၢ်ဝဲဒၣ်ကွါဖးလီၤဝဲဒၣ်အကစၢ်ခီၣ်န့ၣ် ထးထးထးကလာ်, တဲဝဲဒၣ်သွံၣ်လီၤပှီၤယုၢ်ကလာ်, ကဲထီၣ်ပိာ်ခွါလၢကဘၣ်မ့ၢ်ကါအံၤမး, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 5 10 2025 ဖဲဂီၤခီ 9 နၣ်ရံၣ် 58 ပနံး ဖဲအပူၤကွံာ်အံၤန့ၣ်လီၤ. မၤတဘၣ်လၢၤဘၣ်တၢ်အံၤ အိၣ်တၢ်ကိးမံၤတၢ်ကိးမံၤအိၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဖဲတဂီၤညါအံၤ 2 နၣ်ရံၣ်, မုၢ်တဝါလါတဝါဒံးဘၣ်, တဲဝဲဒၣ်ဖဲ 5 10 2025 ပှၤလၢအလဲၤမၤစၢၤတၢ်န့ၣ်ဒီး ယိၤကိးဝဲ กู้ภัยฉะเชิงเทรา, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ ฉะเชิงเทรา လီၤ. ဒိးန့ၢ်ဘၣ်ဝဲဒၣ်တၢ်ကစီၣ် တဲဝဲဒၣ် တၢ်အ့ၣ်လိာ်ဆိးက့လိာ်ကဲထီၣ်အသး, ဝံၤဘျီန့ၣ်ဒီး ပှၤဖးလီၤပှၤသးဒီးကွါ တဲဝဲဒၣ် လၢတၢ်လီၢ်န့ၣ် ตำบลหนองจอก อำเภอบางปะกง จังหวัดฉะเชิงเทรา တုၤမ့ၢ်လၢ နၢ်ဟူဘၣ်ဝဲဒၣ်တၢ်ကစီၣ်ကကန့ၣ်ဘျီန့ၣ်ဒီး ဘၣ်ကွဲလီၤဝဲဒၣ်အသးန့ၣ် ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ် လဲၤတုၤဝဲဒၣ်လၢဒၢးလၢတၢ်ကဲထီၣ်အသးန့ၣ် မ့ၢ်ဝဲဒၣ်ဒၢးတဖျၢၣ် အဖီခိၣ်န့ၣ်သ့ၣ်အဖီလာ်န့ၣ်တၢး တဲဝဲဒၣ် လဲၤတုၤဝဲဒီးထံၣ်ဘၣ်ဝဲဒၣ်လၢဒၢးပူၤန့ၣ်ဒီး တၢ်သွံၣ်ယွၤလီၤဒီဒူၣ်ညါ, ဖဲန့ၣ်န့ၣ်ဒီးထံၣ်ဘၣ်ဝဲဒၣ်ပှၤတဂၤအမံၤလၢ စီၤဖူမ် အသးအိၣ်ဝဲဒၣ် 43 နံၣ်, မံနီၤဝဲဒၣ်လၢအဒ့ခံဖဲန့ၣ်န့ၣ် အိၣ်တ့ၢ်က့ၤထဲဖျီၣ်ခံခါတဘ့ၣ်လီၤ. ဆ့ကၤတမၤဘၣ် ဖျီၣ်ခံတမၤဘၣ် ကိးညါအိၣ်တ့ၢ်ထဲခါတဘ့ၣ်ဒံး, ဒီးဖဲအခီၣ်လ့ခိၣ်န့ၣ် တဲဝဲဒၣ်နပျဲဖးလီၤဝဲဒၣ်ဒီးကွါဖဲန့ၣ်န့ၣ် တဂၤထံၣ်ဘၣ် အပူၤလီၢ်န့ၣ်ဒီး အယီၤအိၣ်အတယီၤဘၣ်အိၣ် အလဲၢ်အိၣ်အတလဲၢ်ဘၣ်အိၣ်တဲဝဲ, မံနီၤဝဲဒၣ်ဖဲန့ၣ်န့ၣ်ဒီး ဒၢသွံၣ်ဒၢကၠီၤကိးဖးဝဲဒၣ်ဖဲန့ၣ်လဲၤလူၤ, အဃိန့ၣ်ဒီး ပှၤလဲၤမၤစၢၤတၢ်ဒီး ဘၣ်ကရီလဲၤမၤစၢၤ, ဒုးဟ့ၣ်ဆိပာ်စၢၤအီၤ တၢ်ကူစါယါဘျါတိခိၣ်တပတီၢ်, ဝံၤဘျီန့ၣ်ဒီး လဲၤဆှၢဝဲဒၣ်လၢတၢ်ဆါဟံၣ်ကိးဝဲဒၣ် โรงพยาบาลจุฬารัตน์ 11 န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်ကကအံၤ တဲဝဲဒၣ်စီၤဖူမ် ပှၤလၢအဖးလီၤအကစၢ်ခီၣ်ဒီးကွါတဂၤအံၤန့ၣ် တၢ်ကစီၣ်တဲဝဲဒၣ်လၢပှၤဝဲန့ၣ် တၢ်တနံၤန့ၣ်ဒီး အမိၢ်သံး အမိၢ်သံးဝံၤဘျီ တၢ်လၢပှၤပိာ်ခွါန့ၣ် ကန့ၣ်လီၤ တနီၤနီၤမး တမ့ၢ်ကိးဂၤဒဲးဘၣ်, မိၢ်ထီၣ်သံးဝံၤဘျီန့ၣ်ဒီး ဟဲက့ၤထံၣ်မါန့ၣ် လီၤဂာ်ဒ်သိးတၢ်ကဲမဲာ်တဲန့ၣ် ထိမးထိ တဲာ်မးတဲာ် မါတဲတၢ်တနုာ်နၢ်ဘၣ် ကနၣ်ဝဲတၢ်တဘၣ်နၢ်ဘၣ် တၢ်က့ၣ်တၢ်ကွဲၢ်ဘၣ်ခဲလၢာ်ခဲဆ့လီၤ ကဲထီၣ်တၢ်ကမဲာ် လၢအဂီၢ်ကိးမံၤကိးစ့ဒဲးလီၤ တဘျ့တဆီဘၣ်. ဟဲက့ၤထံၣ်ဝဲဒၣ်အမါန့ၣ် မ့ၢ်ဝဲဒၣ်လၢ ဖးဆရံ အသးအိၣ် 38 နံၣ်, အမါန့ၣ်ဒီး ပာ်ဖျါထီၣ်ဝဲဒၣ်ကကအံၤ တဲဝဲသးဝးန့ၣ် အတၢ်လဲၤအီသံးဒီးအသကိး ဝံၤဘျီန့ၣ်ဒီး ဟဲက့ၤတုၤလၢဟံၣ် ဝံၤဘျီန့ၣ်ဒီး သးဃုန့ၢ်အီၤမ့ၤထံန့ၣ် သးဘၣ်ယိၣ်လၢအတၢ် ဟးအီသံးအီသံးဘျီဒီး တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဂံၢ်တအိၣ်ဘါတအိၣ်ဘၣ် လၢမါအမူအဒါဒီးသးမၤမူနီၤ ဖဲန့ၣ်အခါန့ၣ်လီၤ သးဃုန့ၢ်အီၤမ့ၤဃုန့ၢ်အီၤထံ ဟဲပာ်လီၤန့ၣ်ဒီး တၢ်တဘၣ်သးဘၣ်ကၢလဲၤသ့ၣ်ညါဘၣ် အမါတဲတၢ်တမံၤဒီးတၢ်တလိၤအနၢ်, တဲတၢ်တကျးဒီးတၢ်တလိၤအနၢ်, မ့ၢ်န့ၣ်ဘျီဒီးမၤဘၣ်လၢ တဲဝဲတၢ်ခံသၢတၢ်ပထိဝဲဒၣ်သးမဲာ်တကွီၤပူၤန့ၣ် ဘၣ်ဝဲဒၣ်သးမဲာ်ချံလၢအစ့ၣ်တကပၤ, ဒီးသးကနၣ်အီၤတၢ်တထံၣ်ဒုးပှၤဆူၣ်တလၢနၤဧၢ, ကနၣ်ဒီးဒုးမ့ၢ်အိၣ်ယံၤဒုးကဲထီၣ်လၢၤဘၣ်, အစ့ၣ်တကးဘၣ် အဆွဲအဆွဲတကးဘၣ် ဘၣ်လီၤကဘၣ်ဒံးတဘျုးထံၣ်, အဃိသတးဒီးမုၢ်ပှၢ်ကံဖးဆရံ 38 နံၣ် ထွဲလၢတၢ်ကျၢၤလၢအဖျဲၣ် ဟးစံၣ်အိၣ်က့ၤဝဲဒၣ်လၢအသကိးဒၢးလၢတဘူးတယံၤဘၣ်န့ၣ်, ဝံၤဘျီန့ၣ်ဒီးတဲဝဲဒၣ် ကနၣ်ဝဲဒၣ်လၢတၢ်လီၤကယၤထီၣ်ကဘၣ်လၢနၣ်ရံၣ်ညါတဲဝဲ, ဟဲက့ၤကွၢ်စူၣ်ဝဲဒၣ်အဝၤမ့ၢ်ဝဲလဲၣ်တဲဝဲ ကအုကကွၢ်တဂၤန့ၣ်, ဒီးကွၢ်တဘ့ၣ်အိၣ်လၢဒၢးခၢၣ်သးပူၤလၢဒၢးဖီလာ်တကထြၢန့ၣ် တဲဝဲ အဃိသတးဒီးန့ၣ် သးတယာ်ကွၢ်လၢကတၢၢ်တၢ်ကစီၣ်ကွဲးက့ၤဝဲတဲဝဲဒၣ် เชื่อว่าสามีน่าจะใช้ขวานจามขาตัวเองจนได้รับบาดเจ็บ หลังจากที่ตนออกจากบ้าน တဲဝဲဒၣ်လၢသးတယာ်ကွၢ်ဘၣ်ဒီးသးဝၤန့ၣ် အတၢ်ကဖးလီၤအကစၢ်အခီၣ်ဒီးကွၢ် ဖဲသးဟးထီၣ်လၢဒၢးဝံၤအလီၢ်ခံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး ဖဲအမါစံၣ်တၢ်ဟုၣ်အီၤခါန့ၣ် မ့ၢ်ကကဲထီၣ်တၢ်သူၣ်ဆံးသးဆံး လၢအဂီၢ်တမံၤမံၤခီဧါ ကကန့ၣ်မး. အဃိန့ၣ်ဒီး ကတဲဝဲဒၣ်ဒ်အကျိၤဒ်အကျါ တမၤတမၤဒီးအ့ၣ်လိာ်သးဒီးစံၣ်တၢ်ဟုၣ်ပှၤလၢတၢ်သူၣ် ကၢ်လၢတၢ်သးလီန့ၣ်ဒီး ဟံးန့ၢ်ဝဲဒၣ်ကွါန့ၣ်ဒီး တမၤဒၢၣ်တမၤလီၤတၢ်နီတမံၤဘၣ်, ဖးလီၤဝဲဒၣ်အခီၣ်တဖၣ်န့ၣ် ထးမးထး ထးမး တၢ်မ့ၢ်တဲလၢဟးဂီၤဒီး ဟးဂီၤတမျိုးကံ ဒီးကတၢၢ်ကတၢၢ်ဒီးကဲထီၣ်က့ၤကလီၤ. အမါန့ၣ် ကဘၣ်အံးထွဲကွၢ်ထွဲ ကဘၣ်လဲၤကူစါယါဘျါန့ၢ်ကဒီးလၢတၢ်ဆါဟံၣ်, ဒီးတၢ်တခါအံၤဒီးတၢ်အိၣ်မူအီၤမ့ၢ်သ့က့ ကဲထီၣ်ဝၤန့ၣ်, တၢ်လၢကဲထီၣ်ဝၤန့ၣ် ယကတဲနၤ နအိၣ်ဒီးမူဒါဖးဒိၣ်တခါ, လၢနကဘၣ်အံးထွဲကွၢ်ထွဲနမါ, နဖိမ့ၢ်အိၣ်န့ၣ် နကဘၣ်ကွၢ်ထွဲနဖိ, နကဘၣ်မၤနမူနဒါလၢလၢပှဲၤပှဲၤလီၤ. ဘၣ်မနုၤအဃိသတးလဲၣ် ပှၤပိာ်မုၣ်တဂၤ လၢအဝဲအဲၣ်နၤ နာ်န့ၢ်နၤ ဟဲအိၣ်ဒီးနၤ, အခီပညီန့ၣ် အသးသမူဒီတဖျၢၣ်ညါ, အဝဲဘျုးသးလၢနအိၣ်လံ, ဟ့ၣ်လီၤကွံာ်အသးသမူလၢနစုပူၤလံ, ကွၢ်ဖဲနကသူအီၤ ကွၢ်ဖဲနကဘှီအီၤ အဃိသတးဒီးကဲထီၣ်နတၢ်လံ. ဒ်သိးဒီးပိာ်မုၣ်တဂၤအံၤန့ၣ်ဒီးနာ်န့ၢ်နၤ, ဟဲအးလီၤအသးသမူလၢနစုပူၤအသိးန့ၣ်, ကဲနမူနဒါလၢနဘၣ်အံးထွဲကွၢ်ထွဲအီၤ, နဘၣ်လုၢ်အီၣ်လုၢ်အီအီၤ, နဘၣ်မၤလၢအဂ့ၤကတၢၢ်လီၤ. အဃိသတးဒီးန့ၣ်ဒီး နကွၢ်မး, အိၣ်ထီၣ်န့ၢ်နၤဒီးဒံၣ် အိၣ်ထီၣ်န့ၢ်နၤဒီးဖိလီၤအဲၣ်လီၤကွံ နဘၣ်ကွၢ်ထွဲကိးနီၢ်ဂၤဒဲးလီၤ. ဝၤမူဒါကဘၣ်မၤမ့ၢ်ဂ့ၤ, တဘၣ်မ့ၢ်လၢ အဝဲ ပှၤဟဲအိၣ်ဒီးနၤဒီး ပှၤအးလီၤပှၤသးသမူလၢနစုပူၤဒီး ထိမးထိတီမးတီတၢ်တခါန့ၣ် တမ့ၢ်တၢ်ဘၣ်ပှၤတဂၤ အဝဲန့ၣ်တမ့ၢ်ဝၤမူဒါဘၣ်. ဝၤမူဒါန့ၣ်ဒီး နကဘၣ်အဲၣ် နကဘၣ်ကွံ နကဘၣ်ကဟုကယာ် နဖိနမါလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤဒီး ထိမးဒုး တၢ်ကစီၣ်ဒုးတဲဝဲဒၣ် ဘၣ်ဒီးအထံၣ်တအါဘၣ် တၢ်ဒီးတထံၣ်အခံထံၣ်အကါန့ၣ်လီၤ. ဘၣ်ဆၣ်နာ်က့ဒီး လၢအကစၢ်န့ၣ်ခီ ကဟဲသးခီဖျိလၢတၢ် ပကတဲတ့ၢ်မးလၢပာ်ဒ့ၣ်ပာ်ကမၣ်လီၤ. နီၢ်ကစၢ်သးခီဧါ မၤဒၢၣ်လီၤဝဲဒၣ်ကစၢ်ခီၣ်တပၤန့ၣ် ထးထးထးကလာ်, အတၢ်န့ၣ်ဒီး ကိညါအတၢ်တကၢ်တၢ်တတူာ်ဘၣ်. အပၢ်မ့ၢ်တုၤလၢကၢ်လၢတူာ်ဘျီကိးတကဲယဲၢ်ဘၣ် ယဖျးတကဲဘၣ် ယဲဒၣ်ယတဲလိၤလီၤ. ဆါထီၣ်တစဲးဖိန့ၣ် ယပဲကွံာ်ကွၢ်လီၤ. ယမၤဆါလီၤကစၢ်သးတတူာ်ဘၣ်ယဲဒၣ်. အဝဲန့ၣ်ဒီးကဲဝဲဒၣ်တၢ်ကစီၣ်တခါ လၢ ပကဲဖိပကဲဝၤ ပဘၣ်အံးထွဲကွၢ်ထွဲပဖိပမါ ပဘၣ်လုၢ်အီၣ်လုၢ်အီအီၤ မၤဒၢၣ်မၤလီၤတဂ့ၤ. အဝဲန့ၣ်ဒီးတၢ်ကစီၣ်ဖုၣ်ကိာ်ဖိလီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.